ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ, တနံၤညါအံၤ မ့ၢ်သုနၢ်ဟူတၢ်ကစီၣ်တခါခါနီၤ, ခဲအံၤဒုးယနၢ်ဟူဝဲဒၣ်ဘၣ်ဃးလၢသုးက့တၢဒီးသုးက့ဃုနီၤ, ဒုၣ်ဒါတၢ်ဟူးတၢ်ဂဲၤမ့ၢ်ဂ့ၤနီၤ လၢ DKBA သ့ၣ်တဖၣ် ဟဲအိၣ်ဆီလီၤသးလၢသုးက့တၢတကပၤန့ၣ်လီၤ. ပနၢ်ဟူဘၣ်လၢနီၤ လၢသုးက့တၢတကပၤနီၤ, ခီဖျိလၢ DKBA သ့ၣ်တဖၣ်ဟဲဆီလီၤဝဲဒၣ်အပှၤလၢဝါတြၢၤ အဝဲဒၣ်တၢ်လီၢ်တကပၤအဃိန့ၣ်မ့ၢ်နီၤ, ပသ့ၣ်ညါလၢ တၢ်ကွံာ်အဝဲသ့ၣ်လၢမ့ၣ်ပိၢ်ဒီးအပှၤန့ၣ် သံတဂၤဒီးဘၣ်ဒိဝဲဒၣ်ခံဂၤန့ၣ်လီၤ. သနာ်က့န့ၣ် မတၤသ့ၣ်တဖၣ်ဟဲတၢၤလီၤတၢ်လဲၤအီၤဒုန့ၣ် ပတယာ်တဘၣ်ဘၣ်နီၤ. ယဆိကမိၣ်လၢ DKBA တကပၤဒုးကသ့ၣ်ညါဝဲနီၤ, ဘၣ်မနုၤဃိလဲၣ် တဘျီခါမ့ၢ်ကွၢ်ဒၣ်လၢ သုးက့တၢတကပၤန့ၣ်မ့ၢ်နီၤ ဟ့ၣ်ပလီၢ်ဝဲဒၣ် DKBA လၢကဟဲဆီလီၤအသုးကလၢၤလၢကၠိကပၤ တၢ်လီၢ်တကပၤသ့ၣ်တဖၣ်န့ၣ်ဝံၤလံမ့ၢ်နီၤ. သနာ်က့ခီဖျိလၢတၢ်ဒိကနၣ်တအိၣ်ဘၣ်အဃိန့ၣ်နီၤ, တၢ်ဟဲတၢၤ တၢ်ဟဲကွံာ်အဝဲသ့ၣ်ဒၣ်လၢ မ့ၣ်ပိၢ်န့ၣ်လီၤ. အဃိန့ၣ် တၢ်သံတၢ်ပှၢ်အိၣ်ထီၣ်ဝဲနီၤ, လၢတၢ်သံတၢ်ပှၢ်အိၣ်လၢတၢ်ဟဲတၢၤလီၤဝဲဒၣ်မ့ၣ်ပိၢ်တခါအဖီခိၣ်ဒီး ပသ့ၣ်ညါဝဲဒၣ်လၢ DKBA တကပၤနီၤ ခးထီၣ်ဝဲဒၣ်ကျိဖးဒိၣ်သ့ၣ်တဖၣ်နီၤ, တုၤဖဲလဲၣ်ဖဲလဲၣ်ဒုးပတသ့ၣ်ညါဘၣ်နီၤ. သနာ်က့နီၤ လၢတၢ်အိၣ်သးတခါအဖီခိၣ်ဒီး ဆိကမိၣ်လၢ တၢ်ဖ့ၣ်ဆၢအိၣ်ထီၣ်ဒိၣ်ထီၣ်သ့မ့ၢ်နီၤ. ဘၣ်မနုၤလၢဟီၣ်ကဝီၤနီၤ ပှၤနၢ်ပၢၢ်လၢ DKBA သ့ၣ်တဖၣ်အဲၣ်ဒိးဟးမၤလဲၢ်ထီၣ်ဝဲဒၣ်ဟီၣ်ကဝီၤနီၤ. အဒိန့ၣ် ဟီၣ်ကဝီၤဝဲန့ၣ် နမ့ၢ်ဟ့ၣ်မ့ၢ်ဝံၤန့ၣ် မ့ၢ်ညီနုၢ်န့ၣ် လၢခံန့ၣ် အဝဲသ့ၣ်တဖၣ် ကဟံးလဲၢ်ထီၣ်ဝဲဒၣ်ဟီၣ်ကဝီၤ ဟီၣ်ကဝီၤသ့ၣ်တဖၣ်လဲၢ်ထီၣ်မးလဲၢ်ထီၣ်မ့ၢ်နီၤ. ဒီးပှၤသ့ၣ်ညါစ့ၢ်ကီးလၢ DKBA သ့ၣ်တဖၣ်န့ၣ် ဟးပိာ်သးခံလၢဒုၣ်ဒါသ့ၣ်တဖၣ်န့ၣ် လၢ KNLA တကပၤထံၣ်ဝဲန့ၣ်လီၤ. အဃိန့ၣ် လၢတၢ်ဂ့ၢ်တခါအဖီခိၣ်န့ၣ် တၢ်လၢဘၣ်ကီဘၣ်ခဲဒိၣ်ကတၢၢ်မ့ၢ်ဒၣ်ကမျၢၢ်လၢဘၣ်ဃ့ၢ်မှံဟးဖျိးနီၤ, အိၣ်လၢဟံၣ်လၢဃီတသ့ဒီးထီၣ်ကၠိထီၣ်ကီၢ်တသ့, ဒီးပမ့ၢ်ကွၢ်လၢအပူၤကွံာ်လၢ KIC ပာ်ဖျါဝဲအသိးန့ၣ်နီၤ, ပှၤလဲၤထီၣ်တၢ်အိၣ်ဖှိၣ်ဘၣ်န့ၣ် အိၣ်ဝဲဒၣ်အဂၤ 30 မ့ၢ်နီၤ, လၢသဝီဒီတဖျၢၣ်အပူၤန့ၣ် အဃိန့ၣ် လၢအဂၤသ့ၣ်တဖၣ်လဲၤဖဲလဲၣ်နီၤ, မ့ၢ်ကွၢ်လၢမျးကယၤဖီခိၣ်န့ၣ် 30 မျးကယၤ, အဝဲ 70 မျးကယၤန့ၣ် ဟဲဝဲတဘူၣ်ဘၣ်ဒီးပျံၤတ့ၢ်ဝဲဒၣ် DKBA သုးမုၢ်ဒိၣ်လၢ အမၤသံတ့ၢ်ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်လၢအပူၤကွံာ် အနံၣ် 30 ဘျဲၣ်, ခဲအံၤဒုန့ၣ် မ့ၢ်မၤသံဧါတမၤသံဧါ ပတသ့ၣ်ညါ ဆိကမိၣ်လၢ အတၢ်မၤသံမၤဝီဒုးအိၣ်ဒံး, ဘၣ်မနုၤအဃိလဲၣ်န့ၣ် ကမျၢၢ်သ့ၣ်တဖၣ်ဟဲပာ်ဖျါသးဒီး ကဟဲအိၣ်ဖှိၣ်ဒီးအဝဲသ့ၣ်တဘူၣ်စ့ၢ်ကီးဝဲန့ၣ်လီၤ. လၢအဂၤတခါနီၤ ပသ့ၣ်ညါဝဲဒၣ်စ့ၢ်ကီးလၢသုးက့ဃုတကပၤနီၤ, လၢကျိဖးဒိၣ်လွံၢ်န့ၣ် အကပိာ်ကပၤန့ၣ် ပသ့ၣ်ညါဝဲဒၣ်လၢ ဒုၣ်ဒါသ့ၣ်တဖၣ်ဟဲတၢၤလီၤဒၣ်မ့ၣ်ပိၢ်သၢဝီမ့ၢ်နီၤ, ဒီးဖဲန့ၣ်ပသ့ၣ်ညါစ့ၢ်ကီးလၢဒုၣ်ဒါဟဲတၢၤလီၤဒၣ်မ့ၣ်ပိၢ်လၢဖလူနီၤ, အကၠိမ့ၢ်နီၤ, ဖဲန့ၣ်ဆၢကတီၢ်ပသ့ၣ်ညါလၢကၠိဖိသ့ၣ်တဖၣ်တအိၣ်နီတဂၤဘၣ်နီၤ, အက့ၤလီၤကၠိန့ၣ် ဘၣ်ဆၢဘၣ်ကတီၢ်နီၤ, ဆိဝဲအဃိန့ၣ်မ့ၢ်နီၤ ပသ့ၣ်ညါလၢ ကမျၢၢ်သ့ၣ်တဖၣ် ထံဖိအဝဲဒၣ် ကၠိဖိသ့ၣ်တဖၣ်တသံဝဲနီတဂၤဘၣ်န့ၣ်လီၤ. ဒီးပသ့ၣ်ညါဒၣ်လၢဒုၣ်ဒါဒုး လၢ အဝဲဒၣ်အမျးကိးသ့ၣ်တဖၣ်လၢသုးက့ဃုတကပၤဒီး တၢ်သူၣ်အီၤဆါအဃိန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ဘၣ်ဒိအဆါအဃိန့ၣ် အဝဲသ့ၣ်ဟဲဂ့ၤဝဲဒၣ် ဟဲခးလီၤတၢ်လၢကဘီယူၤ လၢကမျၢၢ်ထံဖိကီၢ်ဖိအကျါနီၤ, ခးလီၤတၢ်ဃုာ်တုၤလၢဘူးဃံကျိးနီၤ, ဘၣ်မနုၤလၢပှၤဝါတ့ၢ်ဃာ်အပှၤသုးသ့ၣ်တဖၣ်န့ၣ် ကးထီၣ်က့ၤလီၤအဂီၢ်န့ၣ် တညီဘၣ်နီၤ, လၢတၢ်အီၣ်ကျိၤတၢ်အီၣ်ကျဲသ့ၣ်တဖၣ်န့ၣ် တအိၣ်လၢကဃုဟးထီၣ်ကျဲအဂီၢ်စ့ၢ်ကီးဘၣ်မ့ၢ်နီၤ, ဒီးပသ့ၣ်ညါစ့ၢ်ကီးလၢ ပယီၤအဗျူဟာကုန်းန့ၣ်မ့ၢ်နီၤ, ဖဲန့ၣ်ပသ့ၣ်ညါလၢ KNLA နီၤ လၢခိရၢသ့ၣ်တဖၣ် လဲၤတၢၤလီၤဝဲဒၣ် drone နီၤ, လဲၤဘၣ်ဝဲဒၣ် အကျိယၢ်မ့ၢ်နီၤ, ဖဲန့ၣ်ပသ့ၣ်ညါဒၣ်လၢကျိသ့ၣ်တဖၣ်ပိၢ်ထီၣ်ဖးထီၣ် သီၣ်သထြၢဘၣ်လီၤလီၤနီၤ, အဃိန့ၣ် လၢယိၤကီၢ်တကပၤဒီးပှၤကနၢ်ဟူဝဲစ့ၢ်ကီးနီၤ, တၢ်ကစီၣ်တခါအံၤမ့ၢ်တၢ်လၢတၢ်ကစီၣ်လၢအလီၤတံၢ်လီၤဆဲးနီၤ, လၢဒုၣ်ဒါအကျိပာ်တၢ်လီၢ်သ့ၣ်တဖၣ်န့ၣ် အူအီၣ်ပိၢ်ဖးထီၣ်ဝဲဒၣ်န့ၣ် ပသ့ၣ်ညါဝဲဒၣ်နီၤ, ပထံၣ်ဒၣ်လၢမသးချံ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လဲၤတၢၤလီၤဘၣ်ဝဲဒၣ်တီတီန့ၣ်လီၤနီၤ, ဒီးအဝဲသ့ၣ် 120 တၢ်လီၢ်စ့ၢ်ကီးမ့ၢ်နီၤ, ပသ့ၣ်ညါလၢ KNLA သုးမုၢ်ဒိၣ်လဲၤတၢၤလီၤဝဲဒၣ် drone ဘၣ်လၢအဝဲသ့ၣ်တၢ်လီၢ်ဒီး ဖဲန့ၣ်ပသ့ၣ်ညါလၢမ့ၢ်အကျိဖးဒိၣ် 120 အိၣ်ဒုးအိၣ်ဧါဒုးတသ့ၣ်ညါဘၣ်, ဒီးမ့မ့ၢ်လၢအိၣ်လၢကီၢ်ကရံးသ့ၣ်တဖၣ်ဒီးခးထီၣ်ကျိဖးဒိၣ် ဟဲလီၤတၢၤလၢကမျၢၢ်ထံဖိကီၢ်ဖိအကျါနီၤ, ပသ့ၣ်ညါလၢထံဖိကီၢ်ဖိသ့ၣ်တဖၣ်ပျံၤတၢ်ဖုးတၢ်ဖးဒိၣ်ညါဒီး ဒုၣ်ဒါန့ၣ်နီၤ တၢ်တဝီညါအံၤနီၤ အဝဲဒၣ်ကဲသိး ပတဲဒုးသ့ၣ်ညါသးလီၤမ့ၢ်နီၤ, အဝဲဒၣ်ဟီၣ်ကဝီၤဖဲန့ၣ်နီၤ KNLA သုးက့ဃုခိၣ်ပြးဟံးဝဲဒၣ်မ့ၢ်န့ၢ်မ့ၢ်နီၤ, စးလၢအမျးကိးတုၤလီၤလၢ ဖယါသုံးဆူန့ၣ်နီၤ, ပသ့ၣ်ညါဒၣ်လၢ ကညီထံဖိကီၢ်ဖိသ့ၣ်တဖၣ်ကမၤအီၣ်တၢ်ဘျ့ဘျ့ဆှီဆှီဒီး ယနာ်ဒ်န့ၣ်လီၤမ့ၢ်နီၤ, ဒီးအဂၤတခါ ဒ်ယတၢ်ဆိကမိၣ်အသိးမ့ၢ်နီၤ, ယတၢ်ပဲာ်ထံနီၤဖးအသိးန့ၣ်နီၤ, ယနၢ်ပၢၢ်လၢသုးက့ဃုနီၤ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဟီၣ်ကဝီၤဖဲန့ၣ်န့ၣ်မ့ၢ်နီၤ, ပသ့ၣ်ညါဝဲ ယတဂၤတၢ်ပဲာ်ထံနီၤဖးန့ၣ် ယနၢ်ပၢၢ်လၢ အဝဲသ့ၣ်ကန့ၢ်ဘၣ်ဝဲဒၣ်အသုးက့ဒုးကဆိဒိၣ်န့ၢ်ဒံးသုးက့ဃၣ်ဃၢၤဘၣ်မနုၤလဲၣ်န့ၣ်, အဝဲသ့ၣ်ဟူးဂဲၤဝဲဒၣ်တပယူာ်ဃီနီၤ, မ့မ့ၢ်လၢမ့ၢ်ကွၢ်လၢသုးက့ယဲၢ်ဒီး အဒုးတၢ်ဖျဲး သနာ်က့ဆိကမိၣ်လၢ အကန့ၢ်က့ၤသုးက့ဒုးကလဲၤဝဲဒၣ်လၢသုးက့ဃုသ့ၣ်တဖၣ်လီၢ်ခံတစဲးနီၤ, ယနာ်လၢ 2015 ဒီး ဆိကမိၣ်လၢ KNLA သုးက့ဃုသ့ၣ်တဖၣ် ကပၢန့ၢ်ဘၣ်ဝဲဒၣ်ဟီၣ်ကဝီၤ လၢပှၤမဲာ်ညါလၢသုးက့ခါဃၢၤသ့ၣ်တဖၣ်မဲာ်ညါန့ၣ်လီၤ. အဃိန့ၣ်နီၤ ဝဲလၢတၢ်ဂ့ၢ်တခါအဖီခိၣ်ဒီး ပဒုးသ့ၣ်ညါလိာ်သးနီၤ. တနံၤအံၤန့ၣ် ပသ့ၣ်ညါဒၣ်လၢပယီၤသုးနီၤ ဟဲတၢၤလီၤတၢ်ကဘီယူၤမ့ၣ်ပိၢ်အသိးန့ၣ်နီၤ အဝဲဒၣ်တနံၤအံၤန့ၣ် ဘၣ်လၢမီၢ်တြူးနီၤ လၢ BGF တဂၤ အမၤဒၣ်အ birthday နီၤ ဖဲန့ၣ် DKBA သ့ၣ်တဖၣ် လဲၤမၤလၤကပီၤဝဲဒၣ်တၢ် birthday တခါအဖီခိၣ်န့ၣ်နီၤ ခီဖျိလၢဒုၣ်ဒါကဘီယူၤဟဲတၢၤလီၤတၢ်ဒီးပိၢ်ထီၣ်နီၤ ဟဲဖျိးဘၣ်ဝဲဒၣ် DKBA အကါသ့ၣ်တဖၣ်တဘျုးခိၣ်န့ၣ် ပနၢ်ဟူဝဲဒၣ်လၢတၢ်ကစီၣ်ခူသူၣ်အပူၤန့ၣ် ပာ်ဖျါဝဲဒ်န့ၣ်မ့ၢ်နီၤ. အဃိန့ၣ်နီၤ လၢတနံၤညါအတီၢ်ပူၤစ့ၢ်ကီးနီၤ ပလူၤကဲပတဲပလူၤကၠိသ့ၣ်တဖၣ်န့ၣ် ပှၤကၠိဖိသ့ၣ်တဖၣ်က့ၤဘၣ်ဆၢကတီၢ်နီၤ လၢတၢ်သံတၢ်ပှၢ်တအိၣ်ဘၣ်န့ၣ် ပသးခုဒိၣ်မးနီၤ. ဘၣ်မနုၤအဃိလဲၣ်န့ၣ် ပယီၤသုးဒီး ခဲခဲန့ၣ် လီၤလီၤဆဲးန့ၣ် ခီဖျိလၢတၢ်အိၣ်သးတဂ့ၤဘၣ်အဖီခိၣ်ဒီး ဟဲတၢၤလီၤမ့ၣ်ပိၢ်နီၤ ဘၣ်ဒိဝဲဒၣ်ပှၤကမျၢၢ်သ့ၣ်တဖၣ်လၢကီၢ်စဲၣ်အဂၤအိၣ်ဒီဒူၣ်ညါမ့ၢ်နီၤ လၢကၠိဖိသ့ၣ်တဖၣ် ဖိဒံဖိသၣ်သ့ၣ်တဖၣ်အိၣ်ဝဲဒီဒူၣ်ညါအဃိန့ၣ် တၢ်ဟဲဝံဂ့ၤနီၤ လၢပှၤကၠိဖိသ့ၣ်တဖၣ်က့ၤဘၣ်ဟံးဘၣ်ဆၢကတီၢ် ဟဲတၢၤလီၤခဲဒီး ဘၣ်ဝဲဒၣ်ကၠိတီတီလီၤ. နာ်က့ဒီး ကမျၢၢ်ထံဖိကီၢ်ဖိဒ်သိးကၠိဖိသ့ၣ်တဖၣ်ဒီး တသံဝဲနီတဂၤဘၣ်န့ၣ်လီၤ. မ့ၢ်တၢ်စံးဘျုးစံးဖှိၣ်ဖးဒိၣ်တခါနီၤ. အဃိန့ၣ်နီၤ ပမုၢ်လၢ်စ့ၢ်ကီးလၢ အဝဲဒၣ်ကညီတၢ်ကလုာ်တဖျၢၣ်သုးမုၢ်ဒိၣ် ကကျဲးစၢးမၤတၢ်လၢအဂ့ၤကတၢၢ်နီၤ ကပၢဆှၢဒုၣ်ဒါနီၤ ကမၤလီၤပှီၢ်ဒုၣ်ဒါလၢအဆိအချ့န့ၣ် မ့ၢ်ယတၢ်မုၢ်လၢ်တခါနီၤ. ယမုၢ်လၢ်စ့ၢ်ကီးလၢကမျၢၢ်ထံဖိကီၢ်ဖိသ့ၣ်တဖၣ် ကပာ်သူၣ်ပာ်သးနီၤ အဝဲဒၣ်ကဆီၣ်ထွဲပတၢ်ပၢဆှၢနီၤ တၢ်ဖံးတၢ်မၤလၢကဒုးလီၤပှီၢ်ဒၣ်သုးမီၤစိရိၤတခါအဖီခိၣ်န့ၣ်နီၤ ပမုၢ်လၢ်ကမျၢၢ်နီၤ လၢတၢ်တိစၢၤမၤစၢၤမ့ၢ်ဂ့ၤ လၢတၢ်ထုကဖၣ်မ့ၢ်ဂ့ၤ တၢ်လၢကလုာ်ကလုာ်လၢမၤသုးမၤသံသ့ၣ်တဖၣ်နီၤ အဝဲဒၣ်ပမုၢ်လၢ်သုဖးဒိၣ်န့ၣ်လီၤနီၤ. အဃိန့ၣ် လၢခံကတၢၢ်ဒီး ယအဲၣ်ဒိးတဲသုလၢတၢ်ဘျုးဖးဒိၣ်မ့ၢ်နီၤ ဒီးခါဆူညါနီၤ အဝဲဒၣ်ယနာ်လၢတၢ်ပၢဆှၢတၢ်ဖံးတၢ်မၤသ့ၣ်တဖၣ် ပကနၢ်ဟူဘၣ်တၢ်ကစီၣ်လၢအမုာ်ထီၣ်မး မ့ၢ်အမုာ်ထီၣ်လီၤမ့ၢ်နီၤ. အဝဲအံၤန့ၣ်မ့ၢ်တၢ်လၢအရ့ဒိၣ်တခါနီၤ. တၢ်ပၢဆှၢတၢ်ဖံးတၢ်မၤဒီး ပဒုးလၢကျိတခါဒီး ပမၤနၢၤတၢ်တသ့ခဲလၢာ်ဘၣ်မ့ၢ်နီၤ. အဃိန့ၣ် ထံဖိကီၢ်ဖိသ့ၣ်တဖၣ်ခဲလၢာ် ကဘၣ်ပာ်ဖှိၣ်မၤသကိးတၢ် ဖီၣ်လိာ်သးစုနီၤ လၢတၢ်ဃူတၢ်ဖိးပနီၣ်နီၤ ပတၢ်လိၣ်ဘၣ်န့ၣ် ပတၢ်မနုၤလဲၣ်နီၤ. အဃိန့ၣ် တၢ်လိၣ်ဘၣ်န့ၣ် မ့ၢ်တၢ်လၢပလီၢ်ကီထံလီၢ်ကီၢ်ကီၢ်ဒီး ပပှၤကညီဖိလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ကအိၣ်သဘျ့ က့ၤသဘျ့ဒ်သိးဒီး ပှၤကလုာ်ဂၤအသိးမ့ၢ်နီၤ. အဃိန့ၣ် ပတၢ်ထံၣ်ပတၢ်ဆိကမိၣ်မ့ၢ်အိၣ်ဒ်န့ၣ်နီၤ ယဆိကမိၣ်လၢ အဝဲဒၣ်ကမျၢၢ်ထံဖိကီၢ်ဖိလၢထံလီၢ်ကီၢ်ပူၤသ့ၣ်တဖၣ်နီၤ ကအိၣ်မူအိၣ်ခုၣ်ဘၣ်ကလဲၤဘၣ်တၢ်လိၤလိၤလးလးအဂီၢ်န့ၣ်နီၤ ပတၢ်ပာ်သးလၢပကဒုးလီၤပှီၢ်ဒၣ်သုးမီၤစိရိၤတခါအဖီခိၣ်န့ၣ် ပကပာ်ဖှိၣ်ထီၣ်ပသးဃူဃူနီၤ ဒီးဒုးလီၤပှီၢ်သကိးသုးမီၤစိရိၤလၢပတၢ်သ့တၢ်ဘၣ်ဒီးပတၢ်အိၣ်ဒီးပှၤအသိးန့ၣ်တက့ၢ်နီၤ. အဃိန့ၣ် တၢ်ဘျုးဖးဒိၣ်. မၤဒံး မၤဒံး လၢ စးလံဘၣ်လၢထီၣ်